သုမၢယလဲၤဒိးယခံလၢ သုးခိၣ်, သုးခိၣ်ဝဲန့ၣ် ယယူးယီၣ်ပာ်ကဲအီၤဒိၣ်ကတၢၢ်လီၤ. ဘၣ်မနုၤလဲၣ်ကဲ ကီၢ်ခိၣ်ပူၤမၠး လၢလဲၤပူၤကွံာ်အဖိခွါလၢ အအိၣ်ဒီးဝံဆၢတဂၤ, နမ့ၢ်ဘူၣ်န့ၣ်ဟဲ ပတဲဒ်ဘဲးတယၤဒံး, ယအဲၣ်ဒိး စ့းခိးပှၤလၢအခီမ့ၢ်ယၤန့ၣ် ဒ်ဘဲးတယၤတထံၣ်. ကဲ ဟါလၢအဂ့ၤ ဂိၤမီၣ်တကိး ကိးဒံကိးဂၤဒဲး သရၣ်သမါ ယပုၢ်ယဝဲၢ် ယဖိဒိၣ်ကၢ်လံၤ, မုၢ်ဂၢ်ဖါတံၢ်, ပတဲတၢ်ဒီး နကကိးထီၣ်ကဒီး သီၣ်ဖးဒိၣ်လၢ ဖိဝံၤနာ်က့ အလီၤအဲၣ် အလီၤအဲၣ်ဒီပုၢ်ဝဲၢ်, အဖးလီၤအဲၣ်ညါ, အဆဲးလီၤအဲၣ်သး. OK တၢ်လၢတဟါညါအံၤဃီန့ၣ် ယအဲၣ်ဒိးဟဲစ့ပၠးက့ၤတစဲးဖိ, နီၢ်ဘၣ်မနုၤလဲၣ် clip တ clip လၢယလီၤဘၣ်ဖုး, နီၢ်ယတတဲ တၢ်ကစီၣ်ဘၣ်, ယပဲာ်ထံနီၤဖးတၢ်သးလီၤ. ဒီးပှၤနီၢ်နီၢ်န့ၣ် တဲယၤယကနၣ်ဘၣ်, ဖိသၣ်တၢ်ကတိၤလီၤ baby talk, ဘၣ်တနီၤနီၤတဲဝဲဒၣ် နလဲၤဒိး နခံလၢကၠီၤနဒါအိၣ်န့ၣ် မ့ၢ်မၤနၤန့ၣ် အဘၣ်ယကနၣ်မုာ်ခဲလၢာ်လီၤ ဒီပုၢ်ဝဲၢ်တၢ်, ပှၤတဒူၣ်န့ၣ် အတသ့ၣ်ညါတၢ်ဘၣ်. ဘၣ်တဘၣ်ကမ့ၢ်ပှၤလၢ တၢ်လီၢ်ကၢ်ဃၢၤဒီး အဝဲဒ်သိးယဒီပုၢ်ဝဲၢ်တဂၤ comment ဝဲန့ၣ် အမီၤကၠိလီၤတၢ်သးလီၤ. နဟးက့ၤအီၤ, ဟးက့ၤအီၤ လၢနကလုာ်ကညီအအိၣ်န့ၣ်, ဟးက့ၤအီၤလၢနထံလီၢ်ကီၢ်ပူၤန့ၣ်, ပလၢၢ်အီၤ, ဃုသ့ၣ်ညါအီၤလီၤတံၢ်လီၤဆဲး နကသ့ၣ်ညါတၢ်မ့ၢ်တၢ်တီန့ၣ်, ဘၣ်မနုၤလဲၣ်လၢ သုးက့တဘ့ၣ်အိးထီၣ်တၢ်ဒုးတန့ၢ်ဘၣ်, သုးက့တဘ့ၣ်အိးထီၣ်န့ၢ်, အံၤတဘ့ၣ်တအိးထီၣ်ဘၣ်လဲၣ်. လီၢ်ခၢၣ်သးမၤမတၤဒုလဲၣ်. သုတသ့ၣ်ညါ, သုတဲဆါလီၢ်ခၢၣ်သးလဲၤလဲၤ, သုအိၣ်လၢထံချၢကီၢ်ချၢဒီး သုတဲဆါလီၢ်ခၢၣ်သးလဲၤလဲၤ, ဒီးယယူးယီၣ်ပာ်ကဲသုလီၤ. လၢခံန့ၣ် ကတိၤတၢ်န့ၣ် ဃုသ့ၣ်ညါအီၤလီၤတံၢ်လီၤဆဲး, တမ့ၢ်အဲၣ်ဒိးလၢန view ထီၣ်ဂ့ၤအဃိ နကတိၤတၢ်ပှၤကွၢ်နၤအါအဃိန့ၣ်, မၤတဂ့ၤဒီပုၢ်ဝဲၢ်သ့ၣ်, အကမၣ်, အကမၣ်, အကမၣ်တကးဘၣ် ကမၣ်ဒီးနဖံနဖု လၢဟ့ၣ်လီၤသး, နမိၢ်နပၢ်လၢဟ့ၣ်လီၤသး အစိၤတဖၣ်အစိၤလၢ ဂၤလီၤ ဟ့ၣ်လီၤသးသမူလၢထံကီၢ်ပှၤကလုာ်အဂီၢ်ဒံး. နမ့ၢ်သ့န့ၣ်သ့အီၤ, သ့အီၤန့ၣ်လၢအလီၢ်ကျဲဒၣ်ဝဲ, သ့အီၤလၢအလီၢ်သနၢၣ်ဒၣ်ဝဲ. အဃိသတးန့ၣ် တမ့ၢ်လၢယသးထီၣ်နၤဘၣ်, ဘၣ်ဆၣ်သနာ်က့ နကတိၤတၢ်ဘၣ်ဖံးဘၣ်ဒိဒီး ယပှၤကလုာ်လၢကီၢ်လါတပၤ အါတလၢအဃိသတးန့ၣ် ယတူၢ်န့ၢ်ခီၣ်တကဲဘၣ်, ယဟဲစံးဆၢက့ၤနၤ, ပှၤတနီၤနီၤလီၤနီၤ, တဂၤခံဂၤသၢဂၤလီၤ တအါဂၤဘၣ်, ဒီးယပှ့ၤမံၤပှ့ၤသၣ်ဘၣ်. ဘၣ်မနုၤလဲၣ် ယကဲပှၤကညီလၢယိၤကီၢ်ကစၢၢ်ခိၣ်န့ၣ်, ယဘၣ်အဲၣ်ပှၤကလုာ်လၢမ့ၢ်သွံၣ်ကညီန့ၣ် တုၤလၢကီၢ်လါတကပၤန့ၣ် ပှဲၤဆံးအါလဲၣ်နီၤ, ယတတဲလၢၤဘၣ်, မ့ၢ်တဲန့ၣ် ဒ်သိးလၢပှၤပြိဂ့ၤ ပှၤအူပြိသး အကီၢ်လီလီၤ, ပတတဲဘၣ်. အဃိန့ၣ် နသုကမၤတၢ်ကစီၣ်တမံၤမံၤတလါလါန့ၣ် ထိၣ်ထံကၠီၤထံဒွးထံအီၤတစဲးဖိ, ယတတဲဆါသုနီတဘျီဘၣ်, ယပဲာ်ထံနီၤဖးတၢ်တၢ်ခၢၣ်သးတီတီလီၤ. သုဘၣ်မၢယလဲၤဒိးယခံလၢသုးခိၣ်နဒါအိၣ်န့ၣ်, သုးခိၣ်နဒါန့ၣ် မတၤတဂၤလီၤ. ဒီပုၢ်ဝဲၢ်သ့ၣ်, သုသ့ၣ်ညါမတၤတဂၤလီၤ. ဒီးပှၤလၢအဒုးအိၣ်ထီၣ်က့ၤ တၢ်ပၢဆှၢဒီးပၢဆှၢက့ၤဒုၣ်ဒါပယီၤန့ၣ် မတၤတဂၤလီၤ. ပကီၢ်ခိၣ်လၢညါ သုးခိၣ်နဒါပၢ်တမ့ၢ်အီၤ ဒီပုၢ်ဝဲၢ်သ့ၣ်, တမ့ၢ်အီၤ. စိစၢၤအစိၤအံၤန့ၣ် ကွဲန့ၢ်လွဲန့ၢ်မး သုတဘၣ်လၢသုတသ့ၣ်ညါလီၤလၢ သုထူသုထံး သုပှၤကလုာ်လၢၤဘၣ်. သုကးပ့ၤသုမဲာ် သုဘၣ်ဒူ သုဘၣ်ဆိၣ်သုပှၤကလုာ်န့ၣ် သုမၤသုသးတူန့ၣ်, နမၤနသးတူနာ်က့သ့ၣ် ယဲယမ့ၢ် ယိၤ အပှၤထံဖိကီၢ်ဖိလံ, ထံဖိကီၢ်ဖိ လၢယအိၣ်ဖျဲၣ်လီၤသီလၢယဖုစိၤန့ၣ် ကဲသဝီသးပှၢ်လံလၢကီၢ်ကၠီၣ်တဲၣ်ပူၤန့ၣ်, လၢယဖုစိၤန့ၣ်, ယဖုအဖုစိၤဒံး, ကဲပှၤကီၢ်ကၠီၣ်တဲၣ်ဖိလၢန့ၣ်လံ. ယဘူၣ်ဂ့ၤယကၣ်ဂ့ၤလၢယကဲဘၣ် သရၣ်မုၣ်လၢကီၢ်တကူၣ်ဟဲသိၣ်လိယၤအပျဲၢ်အဃိန့ၣ်, ယန့ၢ်ဘၣ်ကညီဝီသရဲ, ယန့ၢ်ဘၣ်ကညီတၢ်ဆဲးတၢ်လၤ, ယအဲၣ်က့ၤယပှၤကလုာ်ကညီအဃိ, တသ့ဖဲသ့ ယတိာ်စၢၤမၤစၢၤတမ့ၢ်အီၤ, ယကတိၤတၢ်တဘၣ်ဒိဆါပှၤသုးနီၢ်ဂၤဒီး, မ့ၢ်ဧါ, တဘၣ်ဒိဆါသုးနီၢ်ဂၤဒီး, သုမ့ၢ်အဲၣ်ဒိးသုဝံအူထီၣ်က့ၤဒီး သုတဲ သုကတဲန့ၣ်, ဘၣ်မနုၤသုမၢယလဲၤဒိးယခံလၢ သုးခိၣ်, သုးခိၣ်ဝဲန့ၣ် ယယူးယီၣ်ပာ်ကဲအီၤဒိၣ်ကတၢၢ်လီၤ. ဘၣ်မနုၤလဲၣ်ကဲ ကီၢ်ခိၣ်ပူၤမံၤလၢလဲၤပူၤကွံာ်အဖိခွါလၢ အအိၣ်ဒီးဝံစၢတဂၤ, ကဲထီၣ်ပှၤညီန့ၣ် ပတြၢၤပှၤညီမ့ၢ်တသ့ဘၣ်န့ၣ် တလိၣ်ဒုၣ်ဒွဲၣ်ဘၣ် ဒီပုၢ်ဝဲၢ်သ့ၣ်, နဒ်ဒုၣ်ဒွဲၣ် နသူၣ်နသ့ၣ်နလၤကပီၤဒ်လီၤ. နမ့ၢ်တသ့ပာ်လုၢ်ပာ်ပှ့ၤပှၤဂၤဘၣ်န့ၣ်, မတဂၤမ့ၢ်တပာ်လုၢ်ပာ်ပှ့ၤနၤဘၣ်, နခိးကွၢ်, နအဲၣ်ဒိးလၢနတဲတၢ်ကစီၣ်န့ၣ် နဝံထီၣ်ဝံထီၣ်ဝံထီၣ်, နမၤကၢ်ဃီ, နမၤကၢ်ဃီ, တၢ်ထံတၢ်တီလၢမူခိၣ် တၢ်ထံတၢ်တီယွၤအိၣ်ဒံးထံၣ်လီၤဝဲဒံး, ယကအဲၣ်ဒိးတဲတၢ်ကန့ၣ်မး, ဒီးယကိၢ်လူၤထီၣ် ယတဲနၤလိၤလိၤလီၤ ယကိၢ်လူၤထီၣ် ဒီးယအဲၣ်တၢ်မုာ်လီၤ, ယၤ ဒီပုၢ်ဝဲၢ်သ့ၣ် ယအဲၣ်တၢ်မုာ် ယအဲၣ်ပှၤကလုာ်ခံခီယၤပှၤလၢကီၢ်လါလၢကီၢ်ကၠီၣ်တဲၣ်, ယအိၣ်ဒီးတၢ်ပဲာ်ထံနီၤဖးလီၤတံၢ်လီၤဆဲး ယတတဲဆါပှၤညီဘၣ် ပှၤတဲဆါယတသးထီၣ်ဘၣ်. ဘၣ်ဆၣ်တၢ်ကတိၤလၢတကြၢးကတိၤဘၣ်န့ၣ် အဟးဂီၤဒၣ်ဝဲလၢနကစၢ်ဒၣ်န့ၣ် နကတိၤတဂၤန့ၣ် ဟးဂီၤနၤ ဟးဂီၤနၤလီၤတံၢ်လီၤ. နကညီအရူအသဲးလီၤမၢ်လၢကၠီၣ်, ခီဖျိလၢနတၢ်ကတိၤလီၤရၢၢ်လီၤစၢအဃိ, မၤသးဒ်သိးပှၤတကျၢၤတကျံၤတၢ်နီတမံၤဘၣ်. မၤသးဒ်သိးလၢပှၤမဲာ်ဘျီၣ်ကါနါသိး တၢ်ကတိၤဝဲန့ၣ်, အဲၣ်ဒိးဟဲစံးပၠးက့ၤတက့ၢ် ယတကဲဒုၣ်ကဲဒါဒီးနၤနီတမံၤဘၣ်. ယၤန့ၣ်ပှၤယိၤကီၢ်ဖိ, ပှၤကီၢ်ကၠီၣ်တဲၣ်ဖိ လၢယဖံယဖုစိၤတစိၤတစိၤလံ. ဘၣ်မနုၤယအဲၣ်ယပှၤကလုာ် ယဘၣ်လဲၤတိစၢၤမၤစၢၤ, ယဘၣ်ခဲဝဲသ့ၣ်လဲၣ်န့ၣ် ကျီၢ်တကျီၢ်ဃီ, သွံၣ်တသွံၣ်ဃီ, ပှၤကလုာ်ဒ်သိးသိးအဃိ နနၢ်ပၢၢ်မ့ၢ်ဧါ ဒီပုၢ်ဝဲၢ်. တလိၣ်လၢကဟဲ comment ယၤန့ၣ် ဃုသ့ၣ်ညါယဂ့ၢ်ယကျိၤလီၤတံၢ်လီၤဆဲး မ့ၢ်ဟဲ comment ယၤန့ၣ်, ယတတဲတၢ်ကစီၣ်နီတဘျီဘၣ် ယပဲာ်ထံနီၤဖးခီလီၤလီၤ. မ့ၢ်သုအဲၣ်ပှၤသုပှၤကလုာ်နီၢ်ကီၢ်ဧါ ယသံကွၢ်ထံၣ်, သုအဲၣ်ကီၢ်သူလ့ၤ သုအဲၣ်ကညီကလုာ်နီၢ်ကီၢ်ဧါ, ပှၤလၢအ comment ယၤလၢအကပၤသ့ၣ်တဖၣ်န့ၣ် မ့ၢ်သုအဲၣ်နီၢ်ကီၢ်ဧါ, အဲၣ်ဒိးသံကွၢ်သု သုမ့ၢ်အဲၣ်နီၢ်ကီၢ်ဒီး သုဘၣ်ဆီၣ်ထွဲ သုဘၣ်ကျဲၤရဲၣ်ကျဲၤလၢတၢ်ဃူတၢ်ဖိးအကျဲသုနီၤ. သုအိၣ်ထဲသုမၤတၢ်ကစီၣ်ကရီသ့ၣ်တဖၣ်န့ၣ် အိၣ်ထဲလၢသုကဒုးလီၤဖး ပှၤကလုာ်ပှၤကညီလဲၤလဲၤဒီး သုဃူထီၣ်လၢန့ၣ်ပၤ သုဆီၣ်တံၢ်လၢန့ၣ်တပၤ, သုယူၤထီၣ်ထီလၢန့ၣ်ပၤ သုတိၢ်ပ့ၤဒီးလၢန့ၣ်တပၤ, သုလိၣ်ဘၣ်မတၤဒုလဲၣ်, သုတၢ်ပညိၣ်ကွၢ်စိန့ၣ် ယတဲလၢပှၤမၤတၢ်ကစီၣ်တဘၣ်ဃးယသုးမုၢ်သံၣ်ဘိ တဘၣ်ဃးယပှၤကလုာ် ဘၣ်ဃးယ အဝဲဒၣ် ယသိၣ်ဒူဘၣ်နီၤ, တဘၣ်ဃးယသိၣ်ဒူ ဘၣ်ဃးယပှၤကလုာ်ဘၣ်. ယတဲလၢပှၤတဲတၢ်ကစီၣ်ဒူၣ်န့ၣ်, ယဒီပုၢ်ဝဲၢ်ဂၤတဲဝဲဒၣ်တၢ်မီၤကၠိလီၤတၢ် ယကနၣ်ဒီးအဘၣ်ယဲ ယကနၣ်ထံက့ၤ အမ့ၢ်နီၢ်ကီၢ်ဧါ, မီၤကၠိလီၤတၢ်နီၢ်ကီၢ်ဒီး ဟဲက့ၤအိၣ်ကွၢ်မး, တဲဆါဖးသီခါ ဟဲက့ၤအိၣ်ဝဲဒ်သိးဖးသီခါမး, မ့ၢ်ဧါ, ဟဲက့ၤမၤဝဲဒၣ်ခးဝဲပယီၤ ဒ်သိးဖးသီခါမး လဲၤဝဲတၢ်မဲာ်ညါတူၢ်သံသးဖးသီခါမး, ဟဲက့ၤဘၣ်လိၣ်မီၤကၠိတၢ်ဘၣ် ဒီပုၢ်ဝဲၢ်, ယၤန့ၣ်လၢကီၢ်ကၠီၣ်တဲၣ်တပၤ တဘၣ်ဃးကီၢ်သူလ့ၤဘၣ်. တၢ်မ့ၢ်ဒၣ် ပှၤကတိၤတၢ်ဒ်န့ၣ်တကလုာ်န့ၣ် မ့ၢ်အဒံချံအိၣ်ယၤ အဲၣ်ဒိးသံကွၢ်မး, ဒံချံမ့ၢ်အိၣ်န့ၣ် တဘၣ်ကတိၤတၢ်ဒ်န့ၣ်ဘၣ်မး, ကတိၤပဲာ်ထံနီၤဖးမူနီၤ, ဟ့ၣ်အရ့ဒိၣ်ကီၢ်ကပၤဒဲး, သူၣ်ထီၣ်တၢ်ဃူတၢ်ဖိး ဒီပုၢ်ဝဲၢ်နီၤ, တၢ်လၢယအဲၣ်ဒိးတဲန့ၣ် သူၣ်ထီၣ်တၢ်ဃူတၢ်ဖိး, နမၤဃူမၤဖိးတၢ်မ့ၢ်တသ့ဘၣ် မၤလီၤဖးတၢ်တဂ့ၤ, မၤအါထီၣ်နတၢ်ဆူၣ်တၢ်မဲတဂ့ၤ, နဆိကမိၣ်ပှၤ နအိၣ်ကၠီၤစူၤယံၤ ကွၢ်ဖဲနအဲၣ်ဒိးတဲနတဲသ့, အတမ့ၢ်ဘၣ်, ကပုၢ်လုာ်ဖိ, ကယီၢ်ဖီဖိ, ပခိၣ်ပနၢ်သ့ၣ်တဖၣ်ကျဲၤဝဲရဲၣ်ဝဲကျဲၤဝဲလၢ အသနၢၣ်ဒၣ်ဝဲန့ၣ် လဲၤကူၣ်လံ, ပှၤဆိၣ်အီၤ ပှၤတဲဆါအီၤ, မၤတၢ်ဂ့ၤဒီးပှၤစံးထီၣ်မတြီ, အတပျံၤတစဲးဖိန့ၣ် ပှၤတဃုသ့ၣ်ညါတၢ်ဂ့ၢ်ဘၣ် ပှၤထးလီၤထၢအီၤဖဲန့ၣ်ဒီး ပှၤတဲဆါအီၤဒီးဖဲန့ၣ်ဒီး ပှၤဟီၣ်ခိၣ်ဖိအန့ဆၢၣ် အမ့ၢ်တၢ်ဝဲအံၤ, ခီဖျိလၢတၢ်ဝဲအဃိန့ၣ် နဆိကမိၣ်ဝဲ, နအိၣ်လၢ နအိၣ်လၢတၢ်လီၢ်ယံၤ, နတဲတၢ်ကစီၣ်လဲၤကိး, ပှၤလၢနအဲၣ်ဒိးဆီၣ်ထွဲအီၤန့ၣ် နဆီၣ်ထွဲအီၤ, ပှၤလၢနအဲၣ်ဒိးယီၢ်တံၢ်အီၤ နယီၢ်တံၢ်အီၤ. နပှၤကလုာ်ကန့ၢ်တၢ်သဘျ့ဆံးယံာ်လဲၣ်, နတၢ်ဃူတၢ်ဖိးမ့ၢ်တအိၣ်ဘၣ်ဒ်န့ၣ်န့ၣ်, နတၢ်ဖီၣ်လီၤစု promise the peace မ့ၢ်တအိၣ်ဘၣ်, တၢ်နၢ်ပၢၢ်လိာ်သးမ့ၢ်တအိၣ်ဘၣ်န့ၣ်, နဆိကမိၣ်ပျးဝဲ, ပဘၣ်ယူာ်ထီၣ်ထီပပှၤကလုာ်ဒီပုၢ်ဝဲၢ်သ့ၣ်နီၤ, ယူာ်ထီၣ်ထီဟ့ၣ်ဂံၢ်ဟ့ၣ်ဘါအီၤ လၢတၢ်ခဲလၢာ်အပူၤ, ပသိၣ်ဒူသ့ၣ်တဖၣ်လဲၤလၢတၢ်မဲာ်ညါန့ၣ် ကီကီခဲခဲလီၤ. ပအိၣ်လၢတၢ်လီၢ်ခံအိၣ်ထဲ ပတဲဂ့ၤအီၣ်မ့ၤလဲလဲလီၤ. ပမၤတၢ်တမံၤမံၤက okay ပမၤ, တၢ်ဆီၣ်ထွဲ, ကျိၣ်ဖိစ့ဖိ, ပဆီၣ်ထွဲ, ပသုးမုၢ်သံၣ်ဘိ, ဆီၣ်ထွဲတပၤဒူတပၤ ယတတဲဒီပုၢ်ဝဲၢ်ကမျၢၢ်ဘၣ်. ယတဲလၢပှၤ comment ယၤသ့ၣ်ညါ ပှၤဒူၣ်န့ၣ် ပှၤမၤတၢ်ကစီၣ်ဖိ, ယတတဲအါဘၣ်. ယတဘၣ်ဃးယၤ ယတနၢ်ဃုဘၣ်သ့ၣ်သ့လီၤ တဘၣ်ဃးယၤ, ဘၣ်ဆၣ်ယခဲယၤလဲၣ်, I am Karen, သွံၣ်ကညီ, ယမ့ၢ်ကညီ, ယခဲ တၢ်ကတိၤန့ၣ် ကတိၤထီၣ်ထီတၢ်မ့ၢ်တသ့ဘၣ် တဘၣ်ကတိၤလီၤ ပထံကီၢ်ပှၤကလုာ်တဂ့ၤ. ဟ့ၣ်ထီၣ်တၢ်ထံၣ်သ့, ပှၤမၤတၢ်န့ၣ် ပှၤမၤဝဲလၢလၢသူၣ်လၢသး, ပှၤမၤဝဲလၢပှၤတီၢ်စးဝဲလၢ အကန့ၢ်က့ၤ တၢ်မုာ်တၢ်ခုၣ်တမံၤမံၤ, မ့တမ့ၢ်ပှၤမၤဝဲလံန့ၣ် ပှၤတၢ်ထံၣ်ကၠိကွၢ်တုၤလၢကတၢၢ်တၢ်ဝံၤသၢ, နကွၢ်တကတၢၢ်နဟဲဆၢတဲာ်ပညီ ဖြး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  မ့ၢ်သုမၤလိဘၣ်တၢ်က့ဧါ, ယအဲၣ်ဒိးသံကွၢ်သု, ယဆိကမိၣ်သုမၤလိဘၣ်ထီနီတမံၤယၤဒံး, နီၢ်လၢပပြးတပၤလၢ lawyer တပၤ ယဆိကမိၣ်သုကမၤလိဘၣ်, မ့မ့ၢ်သုမ့ၢ်တမၤလိဘၣ်ဒီးသုတဲကြီသးလီၤမး. တမ့ၢ်ယတဲပှၤအံၤပှၤနုၤဘၣ်, ပှၤလၢ comment ယၤလၢ အဒိယပှၤကလုာ် ဒီးအဒိဃုာ်ဒီးယၤဒိၣ်န့ၣ် ယကနၣ်န့ၣ် အဝဲန့ၣ် အလဲၤကထၢဒၢလံမး, အကဘၣ်ဃုနၢ်ပၢၢ်ဒံးဝဲတပူၤတပြၢၤဒံးမးန့ၣ်မးန့ၣ် အကနၢ်ပၢၢ်ဝဲ နီၢ်ကီၢ်န့ၣ် တမ့ၢ်ယတဲယခိၣ်ယနၢ် ယသရၣ်သမါ ယသုးမုၢ်သံၣ်ဘိ ယသုးခိၣ်သုးနၢ်ဘၣ်, ဒီးယပှၤကလုာ်ဘၣ်, ယတဲပှၤကညီလၢအတၢ်ဆိကမိၣ်လီၤဆီဒီးယၤ, နမ့ၢ်ဘူၣ်န့ၣ်ဟဲ ပတဲ debate ဒီးယၤဒံး, ယအဲၣ်ဒိး စ့ၢ်ကီးပှၤလၢအ comment ယၤန့ၣ် debate ဒီးယၤတထံၣ်, ယအဲၣ်ဒိး debate ဒီးသု, ပှၤလၢအ comment ယၤလၢတဲလၢဖိသၣ်တၢ်ကတိၤလီၤ, ဒီးမ့တမ့ၢ်လဲၤဒိးနခံလၢ သုးခိၣ်နဒါအိၣ်န့ၣ် မ့ၢ်သုးခိၣ်နဒါမၤနခံတဂၤန့ၣ် ယအဲၣ်ဒိး debate ဒီးတစဲးဖိ, ယအဲၣ်ဒိးပျၢ်လီၤ ယအဲၣ်ဒိး debate ဒီးနၤ, နသ့ကီၤလၤဝါနာ်က့ ဖဲလဲၣ်တသ့ယဲတသ့ဘၣ် ကညီဝီသရဲ ယသ့, ယမ့ၢ်ကညီအဃိ ကညီဝီသရဲယၤ 100% ပှဲၤပှဲၤလီၤ, ပုၢ်တဂီၤလိၣ်ဘၣ်, အဝဲန့ၣ်ယစ့ၢ်ကီးနၤမး, ဘၣ်သး debate ဒီးယၤလၢ phone ပူၤလၢ online ပူၤ ပုၢ်ဂီၤ, သကိးတဂ့ၤ, နနၢ်ပၢၢ်ပှဲၤလဲၣ် တၢ်အိၣ်သးလၢထံဆၢကီၢ်ဆၢ နနၢ်ပၢၢ်ပှဲၤလဲၣ်လၢသုးက့တဘ့ၣ်တဘ့ၣ်တၢ်ဂ့ၤ, အိၣ်ဒၣ်ယသ့ၣ်ညါလၢ မီၤကၠိလီၤတၢ်လီၤ, ယကတဲညီပှဲၤန့ၣ်လီၤ မ့ၢ်ဘူၣ်န့ၣ် debate ဒီးယၤလဲၣ်, ထံဖိကီၢ်ဖိ ယပှၤကမျၢၢ်ဖိ ယပှၤကလုာ်ကထံၣ်ဒၣ်ဝဲ, ယသုးခိၣ်သုးနၢ်ကထံၣ်ဒၣ်ဝဲ, ထံခီယၢ်ပၤလၢကိးကပၤဒဲး, okay, ဆူၣ်တစဲးဖိနီၤ ဒီပုၢ်ဝဲၢ်ပှၤမၤတဘၣ်ယဘၣ်, တၢ်အံၤ ယတအဲၣ်ဒိးတဲဘၣ်နီၢ်ကီၢ်န့ၣ်, ဒီး ယစံးဘျုးဒီပုၢ်ဝဲၢ်ကိးဂၤဒဲး, ယယိပာ်ကဲသုကိးဂၤဒဲးလၢဒီပုၢ်ဝဲၢ်လၢဟ့ၣ်ဂံၢ်ဟ့ၣ်ဘါယၤသ့ၣ်တဖၣ်, တမ့ၢ်ယတဲဒီပုၢ်ဝဲၢ်ခဲလၢာ်ဘၣ် ပှၤလၢ နမ့ၢ်လဲၤကွၢ်လၢယ comment လၢယတဲပဲာ်ထံနီၤဖးတၢ်တခါန့ၣ် နကထံၣ်ဘၣ်, ဒီးနကနၢ်ပၢၢ်က့ၤ ယတၢ်ပညိၣ်ကွၢ်စိန့ၣ်မ့ၢ်တၢ်လၢအဂ့ၤ, မ့ၢ်တၢ်ပဲာ်ထံနီၤဖးလၢအခၢၣ်သးတီတီလီၤ. ဘၣ်ဆၣ်ပှၤတနီၤထုးကီးယၤလၢပှၤ ထုးကီးယၤလၢပှၤ, နယနၢ်ပၢၢ်ပှၤတဒူၣ်န့ၣ်, ဘၣ်ဆၣ်ယအဲၣ်ဒိး debate ဒီး လၢပှၤကညီကျိာ်နီၤ ကီၤလၤဝါကျိာ်ယတမၤဘၣ် ယတဘၣ်ဘၣ်, မ့ၢ်ကၠီၣ်တဲၣ်ကျိာ်န့ၣ် အဃိသတးန့ၣ် မ်ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး, ယူးယီၣ်ပာ်ကဲဒီပုၢ်ဝဲၢ်ပှၤကွၢ်တၢ်ဖိကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲလၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.